ဒိၣ်ဖးဒိၣ် လၢအပာ်မူဒံးပှၤ, ဒီးဒူၣ်ချုးန့ၢ်ကဒီးပှၤ လၢတၢ်ဘူၣ်တၢ်ဘါ အသီဒီးတဝီ ဒ်သိးအံၤအဃိန့ၣ်ဒီး အလီၢ်အိၣ်လၢပကဘၣ်စံးဘျုးယွၤဖးဒိၣ်, ဒ်န့ၣ်အသိး လၢလ့တၢ်တၢ်ဘူၣ်တၢ်ဘါအခီၣ်ထံးတဟါ, ဒီးတဟါအံၤ ပဒူၣ်ဖိထၢဖိ ပဒိးန့ၢ်ဘၣ်တၢ်ခွဲးတၢ်ယာ်လၢလၢပှဲၤပှဲၤ လၢပကဘၣ်တီခိၣ်ရိၣ်မဲ မၤသကိးတၢ်လၢတၢ်ဘူၣ်တၢ်ဘါတကတီၢ်အသိးန့ၣ်ဒီး ပစံးဘျုးဘၣ်ခိၣ်နၢ်သ့ၣ်တဖၣ် လၢဟ့ၣ်ပှၤတၢ်ခွဲးတၢ်ယာ်ဒ်သိးအံၤ, ကးဒံးဘၣ်အဒိၣ်အါစံးဘျုးဘၣ် ပဖိပလံၤသူၣ်ဘီၣ်သးစၢ်သ့ၣ်တဖၣ် လၢအမၤသကိးတၢ်လၢတၢ်ဘူၣ်တၢ်ဘါတကတီၢ်အံၤ, ခီဖျိတၢ်စံးဘျုးမၤလၤမၤကပီၤဆၢက့ၤကစၢ်ယွၤ လၢတၢ်သူၣ်ဝံၣ်သးဆၢခံယုၢ်အဃိန့ၣ်ဒီး ပစံးဘျုးဘၣ် အဝဲသ့ၣ်တဖၣ်ဒိၣ်နီၢ်မးန့ၣ်လီၤ. ဒီးတဟါအံၤ မ့ၢ်ဝဲဒၣ်လ့တၢ်တၢ်ဘူၣ်တၢ်ဘါအခီၣ်ထံးတဟါအသိးန့ၣ်ဒီး ယနီၢ်ကစၢ်ဒၣ်ယဲ ယဃုထၢထီၣ်လံာ်စီဆှံတတီၤ လၢပကဒုးသ့ၣ်နီၣ်ထီၣ်လိာ်သကိးပသး ဒီးပကဟံးန့ၢ်သကိးသးတၢ်ဂံၢ်တၢ်ဘါအဂီၢ်, လံာ်စီဆှံ ဖျါဖဲလံာ်ယိၤဟၣ်အဆၢဒိၣ် 20 အဆၢဖိ 29, ဖျါဖဲလံာ်ယိၤဟၣ်အဆၢဒိၣ် 20 အဆၢဖိ 29, ယ့ၣ်ၡူးစံးဘၣ်အီၤ, မ့ၢ်နထံၣ်ယၤဒီးနနာ်နဲ, ပှၤလၢတထံၣ်ဘၣ်ဝဲဒီးနာ်ဝဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ယ့ၣ်ၡူးစံးဘၣ်အီၤ, မ့ၢ်နထံၣ်ယၤဒီးနနာ်နဲ, ပှၤလၢတထံၣ်ဘၣ်ဝဲဒီးနာ်ဝဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ဒီးလံာ်စီဆှံတတီၤအံၤအဖီခိၣ်န့ၣ် ယသးအိၣ်ဟ့ၣ်ခီဟ့ၣ်နီၤ ဒီးဟ့ၣ်ဂံၢ်ဟ့ၣ်ဘါ လၢကစၢ်ယွၤကလုၢ်ကထါတၢ်ဂ့ၢ်အခိၣ်သ့ၣ်ထဲတဘီလီၤ. ပစူၢ်ပနာ်ဘၣ်ခရံာ်လၢအမူဝဲတဂၤအဃိန့ၣ် ပမ့ၢ်ပှၤဘၣ်ဆိၣ်ဂ့ၤန့ၣ်လီၤ. ပစူၢ်ပနာ်ဘၣ်ခရံာ်လၢအမူဝဲတဂၤအဃိန့ၣ် ပမ့ၢ်ပှၤဘၣ်ဆိၣ်ဂ့ၤန့ၣ်လီၤ. လၢကစၢ်ကလုၢ်ကထါတတီၤအံၤအဖီခိၣ်န့ၣ် ပသးအိၣ်ဒုးသ့ၣ်နီၣ်ထီၣ်လိာ်သကိးပသး လၢကစၢ်ယွၤ, ကစၢ်ခရံာ် တၢ်ဂဲၤဆၢထၢၣ်သမူထီၣ်က့ၤ အဂ့ၢ်အကျိၤသ့ၣ်တဖၣ်, ဒီးဖဲလၢကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤအဆၢကတီၢ်န့ၣ် ပှၤလၢအတနာ် အိၣ်ဝဲဒၣ်တဘျုးဒူၣ်တဘျုးဂၤအဃိန့ၣ်ဒီး လၢကစၢ်ကလုၢ်ကထါတတီၤဘၣ်တတီၤအဖီခိၣ် ပကမၤလိန့ၢ်အီၤ ဒီးပကဟံးန့ၢ်သကိးသးတၢ်ဂံၢ်တၢ်ဘါန့ၣ်တက့ၢ်. ပမ့ၢ်ကွၢ်က့ၤ ဖဲလံာ်မးသဲအဆၢဒိၣ် 16 အဆၢဖိ 21, လံာ်မးသဲအဆၢဒိၣ် 16 အဆၢဖိ 21 န့ၣ် ပကထံၣ်ဘၣ်ဝဲဒၣ်ပှၤလၢအထံၣ်ဘၣ်ကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤလံန့ၣ် တနီၤ, ပှၤတနီၤန့ၣ် ကမၢကမၣ်ဝဲဒၣ်, ပှၤတနီၤန့ၣ် သူၣ်ခုသးခု, ဒီးပှၤတနီၤန့ၣ် သူၣ်ဒ့ဒီသးဒ့ဒီ, ဒီးပှၤတနီၤန့ၣ် ပျံၤတၢ်ဖုးတၢ်, ဒီးပှၤတနီၤန့ၣ် တနာ်ဝဲဘၣ်. ဘၣ်ဆၣ်တချုးလၢကစၢ်ခရံာ် ဒိးသံအသးလၢထူၣ်စုညါအလိၤန့ၣ် အဝဲတဲဆိပာ်စၢၤဝဲဒၣ်, ပမ့ၢ်က့ၤကွၢ်ဒီးဖဲ လံာ်မးသဲအဆၢဒိၣ် 16 အဆၢဖိ 21 န့ၣ် ပကထံၣ်ဘၣ်ဝဲဒၣ် အကဘၣ်တၢ်မၤသံအီၤ, ဒီးကဂဲၤဆၢထၢၣ်သမူထီၣ်က့ၤဝဲ, သၢနံၤတနံၤန့ၣ် ကတိၤပာ်ဖဲ, သၢနံၤတနံၤန့ၣ် ကဂဲၤဆၢထၢၣ်သမူထီၣ်က့ၤဝဲ, အဃိန့ၣ်ဒီးတၢ်ကတိၤဆိပာ်သ့ၣ်တဖၣ်အံၤန့ၣ် အဝဲကတိၤဆိပာ်ဝဲ, ဘၣ်ဆၣ်အပျဲၢ်အဘီၣ်သ့ၣ်တဖၣ်န့ၣ် ကဘၣ်နာ်ဝဲတၢ်ကတိၤအံၤဒ်လဲၣ်န့ၣ် အဝဲသ့ၣ်အဂီၢ်န့ၣ် တၢ်ကီတၢ်ခဲဘၣ်အီၤ, ဘၣ်ဆၣ်န့ၣ် တုၤမ့ၢ်တၢ်မၤအသးနီၢ်နီၢ်လံန့ၣ် ဒ်ကစၢ်ခရံာ်တဲတ့ၢ်ဝဲအသိးန့ၣ် အဝဲသ့ၣ်ထံၣ်ဘၣ်ဝဲ, ဒီးအိၣ်သကိးအီသကိး ဒီးကစၢ်ခရံာ်မးန့ၣ် အဝဲသ့ၣ်သမၢက့ၤဝဲတသ့လၢၤဘၣ်. ဒ်န့ၣ်အသိး ပမ့ၢ်ကွၢ်က့ၤလၢစီၤသိမါ, စီၤသိမါလၢအသးဒ့ဒီ, သူၣ်ဒ့ဒီသးဒ့ဒီဒၣ်သ့တဂၤဒၣ်လဲာ်န့ၣ် အဝဲဘၣ်နာ်က့ၤဝဲဒၣ် ဒီးကိးက့ၤဝဲဒၣ်ကစၢ်ခရံာ်လၢ ယကစၢ်ဒီးယယွၤန့ၣ်လီၤ. ယကစၢ်ဒီးယယွၤန့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်ကဒီးဖဲလံာ်ယိၤဟၣ်အဆၢဒိၣ် 20 အဆၢဖိ 19 တုၤ 29, လံာ်ယိၤဟၣ်အဆၢဒိၣ် 20 အဆၢဖိ 19 တုၤလၢလၢ 20 န့ၣ် ပကထံၣ်ဘၣ်ဝဲဒၣ် စီၤသိမါနီၢ်ကစၢ်ဒၣ်ဝဲ အိၣ်သကိး အီသကိး လဲၤသကိးတၢ်လၢကစၢ်ခရံာ်တဂၤန့ၣ် ဖဲလၢအဝဲနၢ်ဟူဘၣ်ဝဲဒၣ် ကစၢ်ခရံာ်အတၢ်တဲထီၣ်ဖျဲးဝဲဒၣ်လၢ ကဘၣ်သံဒ်လဲၣ်, ကဂဲၤဆၢထၢၣ်သမူထီၣ်က့ၤဒ်လဲၣ်, ဘၣ်ဆၣ်န့ၣ် တုၤမ့ၢ်တၢ်မၤအသးနီၢ်နီၢ်လံန့ၣ် စီၤသိမါအနီၢ်ကစၢ်ဒၣ်ဝဲန့ၣ် တနာ်ဝဲဘၣ်. အဃိန့ၣ်ဒီး ပမ့ၢ်ကွၢ်က့ၤဖဲအဆၢဖိ 25, လံာ်ယိၤဟၣ်အဆၢဒိၣ် 20 အဆၢဖိ 25 န့ၣ် ပကထံၣ်ဘၣ်ဝဲဒၣ် ကစၢ်ခရံာ်ဒီးစီၤသိမါ အဝဲသ့ၣ်ကတိၤလိာ်သးယၤခီယၤခီ အပြန်အလှန် တၢ်လီၢ်ကိးတခါဘၣ်နီၤ, ပထံၣ်ဘၣ်ဝဲဒၣ် စီၤသိမါစံးဝဲဒၣ်လၢ ယမ့ၢ်တထံၣ်အထးပူၤလီၢ်, ဒီးမ့ၢ်တအူကွၢ်ဘၣ်အပူၤလီၢ်လၢအစုနၢန့ၣ် ယတနာ်ဝဲဘၣ်. ဖဲန့ၣ်ဆၢကတီၢ်န့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ အဝဲလီၣ်ဖျါထီၣ်အသး ဒီးတဲက့ၤဝဲဒၣ်လၢ တဲက့ၤဝဲဒၣ်စီၤသိမါလၢ ပကထံၣ်ဘၣ်ဝဲဒၣ်ဖဲအဆၢဖိ 27 န့ၣ် စံးဝဲဒၣ်ဒ်လဲၣ်န့ၣ်, ယူာ်ထီၣ်နစုဖဲအံၤ, ဒီးကွၢ်ယစုလၢ်, ဒီးယူာ်ထီၣ်နစုဒီးဘုၣ်ကွၢ်ယကပၤအပူၤလီၤအံၤတက့ၢ်. ဒီးနသးသုတဒ့ဒီတဂ့ၤ, မ့မ့ၢ်နာ်တၢ်တက့ၢ်. တၢ်အံၤန့ၣ်မ့ၢ်ဝဲဒၣ် ကစၢ်ခရံာ်ဒီးစီၤသိမါ အဝဲသ့ၣ်တဖၣ် ကတိၤလီၤသးယၤခီယၤခီ အတၢ်ကတိၤဖိသ့ၣ်တဖၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး ပဝဲလၢအမ့ၢ်ပှၤစူၢ်က့ၤနာ်က့ၤ ခရံာ်ကိးဂၤဒဲးန့ၣ် ပတူၢ်လိာ်ကစၢ်ယ့ၣ်ၡူးခရံာ် ဒ်အမ့ၢ်ဝဲဒၣ်ယွၤနီၢ်နီၢ်, ကစၢ်ခရံာ်နီၢ်နီၢ်, ပှၤကညီနီၢ်နီၢ်လၢအတူၢ်သံသး, ဒီးအုၣ်က့ၤခီၣ်က့ၤပှၤလၢတၢ်စံၣ်ညီၣ်တၢ်ဒဲးဘးအထူအယိာ်, ဒီးပကထံၣ်ကစၢ်ခရံာ်ဒ်စီၤသိမါ ထံၣ်ဝဲအသိးဘၣ်ဆၣ်ဒီး ပကဘၣ်နာ်အီၤလၢလၢပှဲၤပှဲၤန့ၣ် မ့ၢ်တၢ်တခါလၢအရ့ဒိၣ်အကါဒိၣ်, ဒီးပမ့ၢ်နာ်အီၤလၢလၢပှဲၤပှဲၤဒ်န့ၣ်မး တၢ်ဆိၣ်ဂ့ၤကဘၣ်ပှၤစ့ၢ်ကီးန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်ကဒီးဖဲ လံာ်မၢ်ကူးအဆၢဒိၣ် 16 အဆၢဖိ 9 တုၤလၢ 11 န့ၣ် ပကထံၣ်ဘၣ်ဝဲဒၣ် နီၢ်မၤရံမၤကဒၤလ့ၣ်, နီၢ်မၤရံမၤကဒၤလ့ၣ်လၢ ကစၢ်ခရံာ်ဟီထီၣ်ကွံာ် တၢ်နါနွံဒူလၢအပူၤတဂၤန့ၣ် လၢတၢ်ဟီၣ်တၢ်ယၢၤအပူၤန့ၣ် အဝဲထံၣ်ဘၣ်ဝဲဒၣ်ကစၢ်ခရံာ်, ဒီးဟဲက့ၤတဲဘၣ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်, ဘၣ်ဆၣ်ပှၤတနာ်အီၤနီတဂၤဘၣ်. ဒ်န့ၣ်အသိးလီၤ. ပမ့ၢ်ကွၢ်ကဒီးဖဲလံာ်ယိၤဟၣ်အဆၢဒိၣ် 20, လံာ်ယိၤဟၣ်အဆၢဒိၣ် 20 ပူၤန့ၣ် ပကထံၣ်ဘၣ်ဝဲဒၣ် ဖဲလၢကစၢ်ခရံာ်အစိာ်အိၣ်ဝဲဒၣ်လၢတၢ်သွၣ်ခိၣ်အဆၢကတီၢ်န့ၣ် အပျဲၢ်အဘီၣ် ဒီးပှၤလၢအအဲၣ်ဘၣ်အီၤအါဂၤန့ၣ် ပျံၤတၢ်ဖုးတၢ်, ဒ်န့ၣ်အသိးဘၣ်ယိၣ်ဘၣ်ဘှီတၢ်, ဒ်န့ၣ်အသိး သူၣ်ကနီၤသးကနီၤတၢ် ဖျါဒ်သိးတၢ်မုၢ်လၢ်လၢာ်ဝဲအသိးလီၤ. ဘၣ်ဆၣ်ဒီးတုၤမ့ၢ်အဝဲသ့ၣ်တဖၣ် သ့ၣ်ညါလီၤတံၢ်ဝဲဒၣ် ကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤလံ, သမူထီၣ်က့ၤနီၢ်နီၢ်လံအဆၢကတီၢ်န့ၣ် အဝဲသ့ၣ်အသူၣ်ခုသးခု, ဒီးတၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘှီ တၢ်သူၣ်ကနီၤသးကနီၤသ့ၣ်တဖၣ်န့ၣ် ဟါမၢ်ကွံာ်ဝဲဒၣ်ခဲလၢာ်ခဲဆ့, ဒီးတၢ်မုၢ်လၢ်လၢအလၢာ်သ့ၣ်တဖၣ်န့ၣ် မူထီၣ်က့ၤဝဲဒၣ်န့ၣ် ပကထံၣ်ဘၣ်ဝဲဒၣ်ဖဲလံာ်ယိၤဟၣ်အဆၢဒိၣ် 14 အဆၢဖိ 20 စံးဝဲဒၣ်ဒ်လဲၣ်န့ၣ်, မ့ၢ်ယမူဒီးသုကမူစ့ၢ်ကီးလီၤ. ကစၢ်ခရံာ်အနီၢ်ကစၢ်ဒၣ်ဝဲစံးဝဲဒၣ်, မ့ၢ်ယမူဒီးသုကမူစ့ၢ်ကီးန့ၣ်လီၤ. ဒ်န့ၣ်အသိး မ့မ့ၢ်ကွၢ်ကဒီးဖဲလံာ်မၤတၢ်အဆၢဒိၣ် 26, လံာ်မၤတၢ် 26 ပူၤန့ၣ် ပကထံၣ်ဘၣ်ဝဲဒၣ် ပှၤတနာ်ကစၢ်ခရံာ်အိၣ်ဝဲတဂၤ လၢအမ့ၢ်ဝဲဒၣ်ဖၤရံၤၡဲအခိၣ်ဆၢၣ်လၢအမ့ၢ်ဝဲဒၣ်စီၤပီလူးစ့ၢ်ကီးန့ၣ်လီၤ. အဝဲန့ၣ်ထီဒါဝဲဒၣ်ကစၢ်ခရံာ်, ဒ်န့ၣ်အသိးထီဒါဝဲဒၣ် ခရံာ်တၢ်အိၣ်ဖှိၣ်သ့ၣ်တဖၣ်, ဒ်န့ၣ်အသိးထီဒါဝဲဒၣ်ပှၤခရံာ်ဖိသ့ၣ်တဖၣ်, ဘၣ်ဆၣ်ဒီးဖဲလၢအဝဲလဲၤဝဲဒၣ်တၢ်မ့ၢ်စ့ၢ်အကျဲန့ၣ် တၢ်ကပီၤလီၤဘၣ်လၢအလိၤလိၤလိၤ, ဒီးနၢ်ဟူဘၣ်ဝဲဒၣ်ကစၢ်ခရံာ်အကလုၢ်, ဒီးအနီၢ်ကစၢ်ဒၣ်ဝဲဖဲန့ၣ်န့ၣ် နာ်က့ၤဝဲဒၣ်ကစၢ်ခရံာ်လၢလၢပှဲၤပှဲၤ, ဒီးဒိးန့ၢ်ဘၣ်က့ၤတၢ်စိကမီလၢယွၤ, ဒီးအတၢ်အိၣ်မူလၢခံန့ၣ် ဟ့ၣ်လီၤက့ၤအသးလၢာ်လၢာ်ဆ့ဆ့လၢခရံာ်အဂီၢ်, ဒီးပလၢၢ်ဘၣ်က့ၤဝဲဒၣ် ခရံာ်ဂဲၤဆၢထၢၣ်သမူထီၣ်က့ၤအစိကမီ, ဒီးနာ်က့ၤဝဲ, ဒီးတူၢ်လိာ်ဝဲဂၢၢ်ဂၢၢ်ကျၢၤကျၢၤန့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်ကဒီးဝဲဒၣ် ဖဲလံာ်မးသဲအဆၢဒိၣ် 15 အဆၢဖိ 21 တုၤလၢ 28, လံာ်မးသဲအဆၢဒိၣ် 15 အဆၢဖိ 21 တုၤလၢ 28 န့ၣ်, တဘျီန့ၣ် ကစၢ်ခရံာ်ဒီးတၢ်မၢဖိတဖၣ် လဲၤဆူစိၣ်ဒီးစံဒိၣ်ကီၢ်အခါန့ၣ်, စံဒိၣ်ကီၢ်အခါန့ၣ် ပှၤကနါဟးမူးတဂၤ အဝဲကိးကလူဃ့ကညး တၢ်ဒီးစံးဝဲဒၣ်လၢ စီၤဒၤဝံးအဖိခွါ ကစၢ်ဧၢ, သူၣ်ကညီၤသးကညီၤလၢ်ယၤတက့ၢ်. တၢ်နါအိၣ်လၢယဖိမုၣ်လိၤ, ဒီးဘၣ်တၢ်နးမးလီၤ. ကစၢ်ခရံာ်တဲဆၢက့ၤတၢ်နီတမံၤဘၣ်. ဒ်န့ၣ်အသိးအပျဲၢ်အဘီၣ်သ့ၣ်တဖၣ် အိၣ်ဝဲတသ့, အိၣ်တသ့လၢၤဘၣ်, သူၣ်ကညီၤသးကညီၤအီၤ, ဒီးက့ၤတဲဘၣ်အကစၢ်လၢ ပျၢ်ပိာ်မုၣ်န့ၣ်တက့ၢ်, ပျၢ်ပိာ်မုၣ်န့ၣ်တက့ၢ်. အဂ့ၢ်ဒ်အံၤ, ကိးပသူထီၣ်လၢပလီၢ်ခံလီၤ. ဖဲန့ၣ် ကစၢ်ခရံာ်က့ၤစံးဆၢက့ၤဝဲဒၣ် အပျဲၢ်အဘီၣ်သ့ၣ်တဖၣ်ဒ်လဲၣ်န့ၣ်, တၢ်မၢလီၤယၤထဲလၢ အံၣ်စရ့လးအသိဟါမၢ်တဖၣ်အဂီၢ်လီၤ. တၢ်မၢလီၤယၤ ဖဲလၢအံၣ်စရ့လးအသိဟါမၢ်တဖၣ်အဂီၢ်လီၤ. ဖဲန့ၣ် ပိာ်မုၣ်တဂၤအံၤန့ၣ် ဟဲက့ၤဆူကစၢ်ခရံာ်အအိၣ်, ဒီးတီၤလီၤကဒွံကျိာ်လၢအမဲာ်ညါ, ဒီးစံးဝဲဒၣ်လၢ ကစၢ်ဧၢ, မၤစၢၤယၤ, ကစၢ်ဧၢ, မၤစၢၤယၤ. ဖဲန့ၣ် ကစၢ်ခရံာ်တဲဆၢက့ၤဝဲဒၣ်ဒ်လဲၣ်န့ၣ်, တၢ်လၢဖိတဖၣ်အတၢ်အီၣ်န့ၣ် တကြၢးထွံၣ်တဖၣ်အီၣ်ဘၣ်. တၢ်လၢဖိတဖၣ်အတၢ်အီၣ်န့ၣ် တကြၢးထွံၣ်တဖၣ်အီၣ်ဘၣ်. ပိာ်မုၣ်တဂၤအံၤန့ၣ် တမ့ၢ်ပှၤယူဒၤဖိဘၣ်, မ့ၢ်ဝဲဒၣ်ပှၤတခီဘီမုၢ်ဖိအသိးန့ၣ်ဒီး ကစၢ်ခရံာ်သူဝဲတၢ်ကတိၤအဖိတဘီအံၤန့ၣ် မ့ၢ်ဒ်သိးဒီးအကသ့ၣ်ညါက့ၤအတၢ်ဂံၢ်စၢ်ဘါစၢ်, အတၢ်ဂံၢ်စၢ်ဘါစၢ်သ့ၣ်တဖၣ်အဂီၢ်လီၤ. အဃိန့ၣ်ဒီးပိာ်မုၣ်တဂၤအံၤန့ၣ် က့ၤစံးဆၢက့ၤဝဲဒၣ်ကစၢ်ခရံာ်တဘျီဃီလၢအမ့ၢ်ဝဲဒၣ်, မ့ၢ်လံကစၢ်ဧၢ, ထွံၣ်တဖၣ် အီၣ် မၤတၢ်အီၣ်လီၤဆူလီပလံၤလၢအကစၢ်စီၣ်နီၤခိၣ်အဖီလာ်လီၤ. ယတကြၢးဒီးနၤ, ယတကြၢးလၢယကဟဲလၢနမဲာ်ညါဘၣ်ဆၣ်, ပျဲယအီၣ်တၢ်အီၣ်တၢ်အီလၢလီၤဆူလီပလံၤလၢကစၢ်စီၣ်နီၤခိၣ်အဖီလာ်န့ၣ်တက့ၢ်. ဒီးဖဲန့ၣ် ပိာ်မုၣ်တဂၤအံၤန့ၣ် ဃ့ကညးအီၤဝဲဒၣ်သပှၢ်ကတၢၢ်, ဒီးဃ့ကညးဝဲဒၣ်လၢတၢ်နာ်အဂၢၢ်အကျၢၤလီၤ. အဃိန့ၣ်ဒီး ဖဲန့ၣ်ဆၢကတီၢ်န့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲ အဝဲသမံသမိးကွၢ်ဝဲဒၣ် ပိာ်မုၣ်တဂၤအံၤအတၢ်စူၢ်တၢ်နာ်, ဒီးစံးဆၢက့ၤဝဲဒၣ်လၢ နီၢ်ဧၢ, နနာ်တၢ်ဒိၣ်မးလီၤ. နီၢ်ဧၢ, နနာ်တၢ်ဒိၣ်မးလီၤ. မ်တၢ်ကဲထီၣ်လၢနဂီၢ်ဖဲနသးတက့ၢ်. မ်တၢ်ကဲထီၣ်လၢနဂီၢ်ဖဲနသးတက့ၢ်. ဖဲန့ၣ်ပိာ်မုၣ်တဂၤအံၤအဖိမုၣ် လၢတၢ်နါအိၣ်လၢအလိၤတဂၤအံၤန့ၣ် ဘျါက့ၤဝဲတကီၢ်ခါတစူၤဃီဖဲန့ၣ်န့ၣ်လီၤ. အဃိန့ၣ်ဒီး တၢ်ကွဲးဖိတခါတဲဝဲဒၣ်လၢတဘျီန့ၣ် Napoleon သုးခိၣ်ဖးဒိၣ်တဂၤအံၤန့ၣ် အိၣ်ဒီးအပျဲၢ်အဘီၣ်သ့ၣ်တဖၣ်, ဒီးလၢအပျဲၢ်အဘီၣ်သ့ၣ်တဖၣ်အကျါန့ၣ် အပျဲၢ်အဘီၣ်တဂၤန့ၣ် ဘၣ်တနံၤန့ၣ် ဘၣ်ဒိဘၣ်ထံး, ဘၣ်ဒိဘၣ်ထံး တူၢ်ဘၣ်တၢ်ဆါဒိၣ်ဒိၣ်မုၢ်မုၢ်, ဘူးကသံအဆၢကတီၢ်န့ၣ် အဝဲအဲၣ်ဒိးထံၣ်ဝဲဒၣ် အသရၣ်လၢမ့ၢ်သုးခိၣ်ဖးဒိၣ် Napoleon, ဒီးဒုးမၢပှၤလဲၤကိးန့ၢ်အီၤ, ဒီးဖဲလၢ Napoleon သုးခိၣ်ဖးဒိၣ်လၢမ့ၢ် Napoleon ဟဲတုၤဝဲအဆၢကတီၢ်န့ၣ် အဝဲလဲၤကွၢ်ဝဲဒၣ် အပျဲၢ်တဂၤအံၤန့ၣ် တူၢ်ဘၣ်ဝဲတၢ်ဆါနးနးကျဲ ဘူးကသံလီၤ. ဖဲန့ၣ်အဝဲ ကွၢ်ဝဲအဆၢကတီၢ်န့ၣ် အပျဲၢ်တဂၤအံၤန့ၣ် ကွၢ်ထီၣ်အီၤဒီးတဲအီၤဒ်လဲၣ်န့ၣ် Napoleon ဧၢ save me, Napoleon save me, Napoleon ဧၢ အုၣ်က့ၤခီၣ်က့ၤယၤတက့ၢ်. ဖဲန့ၣ်ဆၢကတီၢ်န့ၣ် Napoleon န့ၣ် ကွၢ်ဒီးအမဲာ် ဒီးဂံၢ်ဂူာ်ခိၣ် ဒီးဟးထီၣ်ကွံာ်ဝဲဒၣ်န့ၣ်လီၤ. ဖဲန့ၣ် Napoleon အပျဲၢ်တဂၤအံၤန့ၣ် ကိးပသူထီၣ်ကဒီးဝဲဒၣ် Napoleon save me, Napoleon အုၣ်က့ၤခီၣ်က့ၤယၤ. ဖဲန့ၣ်တဲဝံၤန့ၣ် အသးဟးထီၣ်ဝဲ ဒီးသံဝဲဖဲန့ၣ်တဘျီဃီန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤတၢ်ဂ့ၢ်တခါအံၤန့ၣ် ပမ့ၢ်ကွၢ်က့ၤန့ၣ် Napoleon အပျဲၢ်တဂၤလၢအမ့ၢ်သုးခိၣ်တဂၤအံၤန့ၣ် တုၤမ့ၢ်တၢ်မုၢ်လၢ်လၢာ် တုၤအသံတစူၤဒၣ်လဲာ်န့ၣ် အဝဲမုၢ်လၢ်တၢ်လၢပှၤကညီအအိၣ်, မုၢ်လၢ်တၢ်လၢအသုးခိၣ်ဖးဒိၣ် Napoleon အအိၣ်, ဒီးနာ်ဝဲ Napoleon နာ်ဝဲအသုးခိၣ်တဂၤအံၤ အုၣ်က့ၤခီၣ်က့ၤအီၤ, ဒီးမ့ၢ်ပှၤလၢအုၣ်က့ၤခီၣ်က့ၤအီၤသ့တဂၤအသိးန့ၣ်လီၤ. ဘၣ်ဆၣ် Napoleon မၤစၢၤအီၤတသ့ဘၣ်. တၢ်ဂ့ၢ်တခါန့ၣ် ကဲထီၣ်က့ၤတၢ်မၤလိလၢပှၤကိးဒံနီၢ်ဂၤဒဲးအဂီၢ်အသိးန့ၣ်ဒီး ပမ့ၢ်ကွၢ်က့ၤလၢလံာ်ယိၤဟၣ်အဆၢဒိၣ် 5 အဆၢဖိ 24 န့ၣ် စံးကဒီးဒ်လဲၣ်န့ၣ်, ယစံးဘၣ်တဲဘၣ်သုတီတီလိၤလိၤ, ပှၤလၢအနၢ်ဟူယကလုၢ်ကထါဒီး စူၢ်က့ၤနာ်က့ၤပှၤလၢအမၢလီၤယၤန့ၣ် အိၣ်ဒီးတၢ်မူလီၤထူလီၤယိာ်, ဒီးတဘၣ်ဘၣ်တၢ်စံၣ်ညီၣ်ဃာ်ဘၣ်. မ့ၢ်အခီဂာ်ဝဲလၢတၢ်သံဆူတၢ်မူန့ၣ်လီၤ. မ့ၢ်တၢ်အၢၣ်လီၤအီလီၤလၢအလီၤတံၢ်လီၤဆဲး, ဒီးမ့ၢ်စ့ၢ်ကီးတၢ်သးခုကစီၣ်ဖးဒိၣ်တမံၤလၢအမၤဂၢၢ်မၤကျၢၤက့ၤဝဲဒၣ် ပတၢ်စူၢ်တၢ်နာ်အဃိန့ၣ်ဒီး အလီၢ်အိၣ်ဝဲဒၣ်လၢ ပဝဲပှၤစူၢ်က့ၤနာ်က့ၤယွၤကိးဂၤဒဲးန့ၣ် ပသူတသးသ့ဒီလၢပတၢ်နာ် ယွၤအဖီခိၣ်လၢပတၢ်အိၣ်မူတဂ့ၤအဂီၢ်န့ၣ် မ့ၢ်တၢ်ဂ့ၢ်တခါလၢပကဘၣ်ဆိကမိၣ်က့ၤအီၤ, ဒီးမ့ၢ်တၢ်ဂ့ၢ်တခါလၢအကါဒိၣ်လၢပတၢ်အိၣ်မူခါဆူညါအဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးဒီး ပမ့ၢ်ကွၢ်ကဒီးဖဲ 1 ကရံၣ်သူး အဆၢဒိၣ် 15 အဆၢဖိ 17, 1 ကရံၣ်သူး အဆၢဒိၣ် 15 အဆၢဖိ 17 န့ၣ် စံးဝဲဒ်လဲၣ်, ဒီးခရံာ်မ့ၢ်တဂဲၤဆၢထၢၣ်က့ၤဘၣ်ဒီး, သုနာ်တၢ်မ့ၢ်တၢ်ကလီကလီ, သုအိၣ်ဒံးမးလၢတၢ်ဒဲးဘးအပူၤလီၤ. ဒီးခရံာ်မ့ၢ်တဂဲၤဆၢထၢၣ်က့ၤဘၣ်ဒီး, သုနာ်တၢ်မ့ၢ်တၢ်ကလီကလီ, သုအိၣ်ဒံးမးလၢတၢ်ဒဲးဘးအပူၤလီၤ. ပမ့ၢ်ကွၢ် ဟီၣ်ခိၣ်တဘ့ၣ်အပူၤန့ၣ် ကစၢ်တဖၣ်အိၣ်အါမး, တၢ်စူၢ်တၢ်နာ်အိၣ်အါမး, တၢ်အိၣ်မူသ့ၣ်တဖၣ်စ့ၢ်ကီးလီၤယူးယီၣ်ပာ်ကဲ, အိၣ်ဒီးတၢ်အခုၣ်ကညီၤအလၤကပီၤအသူးအသ့ၣ် အိၣ်ဝဲဒၣ်စုာ်စုာ်လီၤ. ဘၣ်ဆၣ်တုၤမ့ၢ်အသံန့ၣ်, တုၤမ့ၢ်အသံန့ၣ် တဂဲၤဆၢထၢၣ်သမူထီၣ်က့ၤနီတဂၤဘၣ်. အဝဲသ့ၣ်အနီၢ်ကစၢ်ဒၣ်ဝဲ တုၤဖဲလဲၣ်ဖဲလဲၣ်န့ၣ် တသ့ၣ်ညါထွဲတၢ်နီတမံၤဘၣ်. ဘၣ်ဆၣ်မ့မ့ၢ်ပကစၢ်ယ့ၣ်ၡူးခရံာ် လၢပစူၢ်အီၤနာ်အီၤတဂၤအံၤန့ၣ်, ဒ်အဝဲတဲစိပာ်စၢၤဝဲဒၣ်အပျဲၢ်အဘီၣ်သ့ၣ်တဖၣ်အသိးန့ၣ်ဒီး, အဝဲတူၢ်သံအသးလၢပဝဲပှၤဒဲးဘးဖိအဂီၢ်, ဒီးပျၢ်ပတၢ်ဒဲးဘးခဲလၢာ်လီၤ. ဒီးအတၢ်သံအံၤစ့ၢ်ကီး တမ့ၢ်တၢ်သံလၢအလီၤထူလီၤယိာ်ဘၣ်, ဒီးတၢ်သံလၢဟါမၢ်ကွံာ်ဝဲဘၣ်. သၢသီပှဲၤထီၣ်န့ၣ် ဂဲၤဆၢထၢၣ်သမူထီၣ်က့ၤဝဲ, ဒ်အမ့ၢ်ကစၢ်လၢအမၤနၢၤတၢ်သံ, ဒ်အမ့ၢ်ကစၢ်လၢအမူဝဲတဂၤအသိးန့ၣ်လီၤ. ဒ်န့ၣ်အသိးလီၤ. 1 ကရံၣ်သူး အဆၢဒိၣ် 15 ပူၤန့ၣ် ပကထံၣ်ဘၣ်ဝဲဒၣ်, ပမ့ၢ်ကွၢ်ကဒီးဖဲ 1 ကရံၣ်သူး အဆၢဒိၣ် 15 ပူၤန့ၣ် ပကထံၣ်ဘၣ်ဝဲဒၣ်စီၤပီလူး နီၢ်ကစၢ်ဒၣ်ဝဲ အဝဲကွဲးန့ၢ်ဝဲဒၣ်လံာ်ပရၢလၢ ပှၤကရံၣ်သူးဖိသ့ၣ်တဖၣ်အိၣ်အဆၢကတီၢ် အဝဲကွဲးဝဲဒၣ်တၢ်ဂ့ၢ်ဘၣ်ဃးဒီး ကစၢ်ခရံာ်အတၢ်ဂဲၤဆၢထၢၣ်သမူထီၣ်က့ၤအဂ့ၢ်, ဖဲန့ၣ် အဝဲပှၤကရံၣ်သူးဖိသ့ၣ်တဖၣ်န့ၣ် အဝဲသ့ၣ်နာ်ဝဲလီၤ. ဘၣ်ဆၣ်ပှၤစူၢ်က့ၤနာ်က့ၤပှၤခရံာ်ဖိသ့ၣ်တဖၣ် မ့ၢ်သံဒီးကဂဲၤဆၢထၢၣ်က့ၤဝဲဒၣ်န့ၣ် အဝဲသ့ၣ်တနာ်ဝဲလ့ၤတက့ၢ်ဘၣ်, ဂ့ၢ်လိာ်ဝဲသပှၢ်ကတၢၢ်လီၤ. အဃိန့ၣ်ဒီး စီၤပီလူးပာ်ဖျါထီၣ်ဝဲဒၣ် ဖဲ 1 ကရံၣ်သူး အဆၢဒိၣ် 15 အဆၢဖိ 22 န့ၣ် စံးဝဲဒ်လဲၣ်န့ၣ်, အဂ့ၢ်ဒ်အံၤ, ပှၤခဲလၢာ်သံလၢစီၤအၤဒၣ်အပူၤအသိးန့ၣ်, ဒ်ပှၤခဲလၢာ်ကဘၣ်တၢ်မၤမူထီၣ်က့ၤအီၤလၢခရံာ်အပူၤဒ်န့ၣ်အသိးလီၤ. အဃိန့ၣ်ဒီး ပတၢ်နာ်ခရံာ်လၢအမူဝဲတဂၤအံၤန့ၣ် တမ့ၢ်ထဲလၢပအိၣ်မူဘၣ်လၢဟီၣ်ခိၣ်တဘ့ၣ်အံၤအဃိဘၣ်, မ့မ့ၢ်ကစၢ်လၢဆိၣ်ဂ့ၤပှၤ ဟ့ၣ်ပှၤတၢ်ခွဲးတၢ်ယာ် ဒ်န့ၣ်အသိးဟ့ၣ်ပှၤတၢ်မူအထူအယိာ်လၢခီၣ်ခိၣ်တဃၣ်အဂီၢ်စ့ၢ်ကီးန့ၣ်လီၤ. အဃိန့ၣ်ဒီးပမ့ၢ်ကွၢ်က့ၤ လံာ်ယိၤဟၣ်အဆၢဒိၣ် 14 အဆၢဖိ 1 တုၤလီၤလၢ 2 အပူၤစ့ၢ်ကီး ပကထံၣ်ဘၣ်ဝဲဒၣ် လီၤတံၢ်လီၤဆဲးစ့ၢ်ကီးန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤ တၢ်ဂ့ၢ်ဖိတခါအံၤန့ၣ် လၢအမ့ၢ် လၢတၢ်ဂ့ၢ်လၢစံးဘၣ်ပှၤလၢပစူၢ်ပနာ်ကစၢ်ခရံာ်, ပစူၢ်ပနာ်ကစၢ်ခရံာ်လၢအမူဝဲတဂၤအံၤန့ၣ် မ့ၢ်တၢ်ဆိၣ်ဂ့ၤလၢပဂီၢ်လီၤ. ပဘၣ်ဆိၣ်ဂ့ၤလၢအီၤလီၤ. အဃိန့ၣ်ဒီးပမ့ၢ်ကနၣ်က့ၤဖဲမ့ၢ်က ပဖိပလံၤသူၣ်ဘီၣ်သးစၢ်သ့ၣ်တဖၣ် သူၣ်ဝံၣ်သးဆၢဝဲဒၣ်တၢ်သးဝံၣ်အခိၣ်တီန့ၣ်မ့ၢ်ဝဲဒၣ် Our God reigns, Our God reigns. ပယွၤပကစၢ်လၢအပၢတၢ်, ပယွၤပကစၢ်လၢအပၢတၢ်, တၢ်သးဝံၣ်အခီပညီန့ၣ် ပာ်ဖျါထီၣ်ဝဲဒၣ်လၢ ပကစၢ်ပယွၤလၢပစူၢ်အီၤနာ်အီၤတဂၤန့ၣ် မ့ၢ်ယွၤလၢအပၢတၢ်ခဲလၢာ်, ကစၢၢ်ကလိ, သ့ၣ်မုၢ်ဝၣ်ဘိ, ထံကျိထံကွၢ်, ဆၣ်ဖိကီၢ်ဖိ, ပှၤကညီ, တုၤလီၤလၢပှၤကညီ မ့ၢ်အတၢ်ဘၣ်တ့ခဲလၢာ်န့ၣ် အဝဲပၢဝဲ, ဒီးမ့ၢ်ကစၢ်တဖၣ်အကစၢ်, မ့ၢ်စီၤပၤတဖၣ်အစီၤပၤ, ဒီးမ့ၢ်ကစၢ်လၢအိၣ်ဒီးအစိဒိၣ်ကမီၤထီ, ဒ်န့ၣ်အသိး ပကပူၤဖျဲးဒီးတၢ်ဒဲးဘးအထူအယိာ်အဂီၢ်န့ၣ် တူၢ်သံအသး, တူၢ်တၢ်နးတၢ်ဖှီၣ်နးနးကျဲၤ လၢသ့ၣ်ဖျၢၣ်ထူၣ်စုညါအလိၤ, ဒီးပမ့ၢ်ကွၢ်က့ၤအစုအခီၣ်အကပၤ ဘၣ်တၢ်ဆဲးဖျိးအီၤ, ဒီးဘၣ်တူၢ်သံအသးလၢပဂီၢ်, မ့ၢ်တၢ်တခါလၢ ပပလၢၢ်ဘၣ်လၢမ့ၢ်ကစၢ်လၢအဲၣ်ပှၤ ပဝဲဟီၣ်ခိၣ်ဖိသ့ၣ်တဖၣ်, ဒီးသၢသီပှဲၤထီၣ်န့ၣ် ဂဲၤဆၢထၢၣ်သမူထီၣ်က့ၤဝဲအဃိန့ၣ်ဒီး ဘၣ်တၢ်ကိးအီၤလၢတၢ်မူအကစၢ်န့ၣ်လီၤ. တၢ်သူၣ်ဝံၣ်သးဆၢအခီပညီဖိတဲပှၤဒ်အံၤစ့ၢ်ကီးန့ၣ်လီၤ. အဃိန့ၣ်ဒီးလီၢ်ခံကတၢၢ်န့ၣ် ပမ့ၢ်ကွၢ်က့ၤပကစၢ်ခရံာ်အတၢ်မ့ၢ်တၢ်, ပကစၢ်ခရံာ်အတၢ်မ့ၢ်တၢ်လၢပဝဲဟီၣ်ခိၣ်ဖိသ့ၣ်တဖၣ် ပဝဲကိးဂၤဒဲးအဂီၢ်န့ၣ် အတၢ်မ့ၢ်တၢ်ဒ်လဲၣ်န့ၣ် ကစၢ်ခရံာ်မ့ၢ် မ့ၢ်တၢ်တီကစၢ်တဂၤလၢအမၤနၢၤဟီၣ်ခိၣ်, ကစၢ်ခရံာ်မ့ၢ် မ့ၢ်တၢ်မ့ၢ်တၢ်တီကစၢ်တဂၤလၢအမၤနၢၤဟီၣ်ခိၣ်, ဒ်န့ၣ်အသိးကစၢ်ခရံာ်မၤနၢၤမုၣ်ကီၤလံၢ်, ကစၢ်ခရံာ်မ့ၢ်မၤနၢၤတၢ်ဘၣ်ဃးဒီးဖံးညၣ်, ဒ်န့ၣ်အသိးကစၢ်ခရံာ်မၤနၢၤတၢ်ဝံတၢ်နါ, ကစၢ်ခရံာ်မၤနၢၤတၢ်ဆူးတၢ်ဆါ, ဒ်န့ၣ်အသိးကစၢ်ခရံာ်မၤနၢၤတၢ်သိၣ်တၢ်သီ, ဒီးမၤလၢမၤပှဲၤထီၣ်က့ၤဝဲဒၣ်ဝံအကလုၢ်ကထါ, ဒ်န့ၣ်အသိးကစၢ်ခရံာ် မၤနၢၤဝဲဒၣ်တၢ်ဘၣ်တ့ န့ဆၢၣ်တၢ်အစိကမီၤခဲလၢာ်, ဒ်န့ၣ်အသိးအကတၢၢ်တဘီန့ၣ် မ့ၢ်ဝဲဒၣ်ကစၢ်ခရံာ်မၤနၢၤကွံာ်ဝဲဒၣ်တၢ်သံ, ဒီးမ့ၢ်ကစၢ်လၢအမူဝဲထီဘိအသိးန့ၣ်ဒီး ကိးနံၤဒဲးန့ၣ် ပကသ့ၣ်နီၣ်ထီၣ်က့ၤ ပကစၢ်ခရံာ် အတၢ်တူၢ်ဘၣ်ခီၣ်ဘၣ်, အတၢ်တူၢ်ဆါလီၤအသး, အတၢ်ဟ့ၣ်လီၤအသး, တူၢ်သံသးလၢပဂီၢ် လၢထူၣ်စုညါအလိၤ အသိးန့ၣ်ဒီး ပကဘၣ်စူၢ်အီၤနာ်အီၤလၢတၢ်စူၢ်တၢ်နာ်အဂၢၢ်ဂၢၢ်ကျၢၤကျၢၤ ဒီးပကမူဒီးမၤလၤမၤကပီၤအီၤ, ဒီးပကမူဒီးမၤလၢပှဲၤက့ၤအတၢ်တိာ်, ဒီးပကမူဒီး မူဒ်တၢ်ဘၣ်ကစၢ်အသးန့ၣ် မ့ၢ်တၢ်ဟ့ၣ်ဘါလိာ်သကိးပသး လၢကစၢ်ကလုၢ်ကထါတဆံးတက့ၢ်စ့ၢ်ကီးန့ၣ်လီၤ. ခဲအံၤလီၢ်ခံကတၢၢ်န့ၣ် ပကနၢ်ဟူဘၣ်က့ၤ တၢ်သးဝံၣ်ဖိတယုၢ်လၢအခိၣ်တီန့ၣ်မ့ၢ်ဝဲဒၣ် Glory to the Lamb, Glory to the Lamb, မၤလၤမၤကပီၤက့ၤ သိဖိကစၢ်ယ့ၣ်ၡူးခရံာ်န့ၣ်လီၤ. ပကဘၣ်တၢ်သးဝံၣ်န့ၢ်ပှၤလၢပဖိပလံၤသူၣ်ဘီၣ်သးစၢ်သ့ၣ်တဖၣ်န့ၣ်လီၤ. မ်ယွၤဆိၣ်ဂ့ၤက့ၤကစၢ်ကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.